မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါမၢ်ၡးထီၣ် 24 သီ 2022 ဒီးပကမၤလိသကိးလံာ် 1 စီၤပၤ အဆၢဒိၣ် 17 အဆၢဖိ 1 ပၢၢ်လၢ 24 န့ၣ်လီၤ. အဆိပဃ့ယွၤတၢ်ဆိၣ်ဂ့ၤ. စီဆှံတဲတၢ်လၢပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. ကတီၢ်ဒီးနၣ်ရံၣ် ပအိၣ်ကတဲာ်ကတီၤပသး လၢပကမၤလိကစၢ်ယွၤကလုၢ်ကထါကစၢ်ကအိၣ်ဒီးပှၤခွဲးသူၣ်ခွဲးသးပသး, ဟ့ၣ်ပှၤတၢ်ကူၣ်သ့တၢ်သးဖးတၢ်သးဆး ဒီးလံာ်စီဆှံတတီၤအံၤ ကဟ့ၣ်ပှၤလၢယွၤအဘျုးယွၤအတၢ်ဆိၣ်ဂ့ၤဆိၣ်ဝါလၢပကမူအါထီၣ် လၢယွၤအလၤကပီၤအဂီၢ်ကသ့န့ၣ် မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်စၢ်မံၤအဃိတက့ၢ်, ပၢ်ယွၤဧၢ, အၤမ့ၣ်. လံာ် 1 စီၤပၤ အဆၢဒိၣ် 17 အဆၢဖိ 1 ပၢၢ်လၢ 24 အတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ် လံယၤယီၢ်ဃ့မုၣ်ကမဲ ဝံအ့လံယၤလီၤ. လံယၤယီၢ်ဃ့မုၣ်ကမဲ ဖိဆါသံဝံၤ မူထီၣ်ဝဲ တၢ်ယီၢ်ဃ့ 3 နံၣ် 6 လါ, အဝဲန့ၣ်ဝံစံးပာ်ဝဲဒၣ် ဒီးတၢ်ယီၢ်ဃ့လီၤ. ဒီးအဝဲဒၣ် ဘၣ်တၢ်လုၢ်အီၣ်လုၢ်အီလၢစိဝၤဃး, ဒီးလၢခံန့ၣ် အဝဲလဲၤဆူစၤရဖးသးမုၣ်ကမဲအအိၣ်, ဒီးမုၣ်ကမဲလုၢ်အီၣ်လုၢ်အီအီၤ, ဒီးလၢခံဒီးမုၣ်ကမဲန့ၣ်အဖိဆါ, ဒီးဝံမါမူထီၣ်က့ၤဝဲအံၤန့ၣ်လီၤ. အဝဲမ့ၢ်လံာ်စီဆှံတတီၤအံၤ အတၢ်ဂ့ၢ်မိၢ်ပှၢ်န့ၣ်လီၤ. မံၤအလံၤၡါအခီပညီန့ၣ်မ့ၢ်ဝဲဒၣ် Yahweh is my God, ယဟိဝါန့ၣ် မ့ၢ်ယယွၤအံၤန့ၣ်လီၤ. တၢ်ကလုၢ်ထူအံၤန့ၣ်မ့ၢ်ဖဲအဆၢဖိ 24 လီၤ. အဆၢဖိ 24 လၢကတၢၢ်န့ၣ်စံးဝဲဒၣ်, ဒီးပိာ်မုၣ်န့ၣ်စံးလၢစီၤအ့လံယၤ, ခဲကနံၣ်အံၤ ယသ့ၣ်ညါလၢတၢ်အံၤ, လၢနမ့ၢ်ယွၤအပှၤကညီ, လၢယွၤအကလုၢ်လၢနထးခိၣ် မ့ၢ်တၢ်အမ့ၢ်အတီလီၤ. လၢနမ့ၢ်ယွၤအပှၤကညီ. အဃိသတးန့ၣ်န့ၣ်ဒီး တၢ်ကတိၤလၢညါန့ၣ်မ့ၢ်ဝဲဒၣ် ပမ့ၢ်ပှၤကညီဒ်လဲၣ်တကလုာ်လဲၣ်. အဘယ်ကဲ့သို့သော လူသားမျိုး ဖြစ်ပါသနည်း. အခီပညီန့ၣ်န့ၣ် ပမ့ၢ်ပှၤကညီတကလုာ်, ပမ့ၢ်ပှၤကညီတကလုာ်လၢအသူၣ်ဂ့ၤသးဝါ အသူၣ်တီသးလိၤဧါ, အိၣ်ဒီးယွၤအသး, အိၣ်ဒီးမုၣ်ကီၤလံၢ်အသး, ဒီးခဲအံၤန့ၣ် မုၣ်ကမဲန့ၣ်စံးဝဲဒၣ်လၢ နမ့ၢ်ယွၤအပှၤကညီ, လၢယွၤအကလုၢ်လၢနထးခိၣ်, ဒီးတၢ်အမ့ၢ်အတီလီၤ. အထးခိၣ်တခီဒီး အတၢ်အိၣ်မူန့ၣ်န့ၣ် မ့ၢ်ဒၣ်တၢ်တမံၤဃီလီၤ. အဝဲန့ၣ်ပတဲဒၣ်လၢ integrity လီၤ. ဒ်တဲတၢ်အသိးန့ၣ်မ့ၢ်တၢ်, ဒ်အမ့ၢ်တၢ်အသိးန့ၣ်န့ၣ် အဝဲဒၣ်မၤတၢ်အံၤန့ၣ်လီၤ. အဃိသတးန့ၣ်ဒီး တၢ်ကတိၤလၢညါန့ၣ်န့ၣ် စီၤပၤအၤဃးန့ၣ်န့ၣ် အဝဲမ့ၢ်စီၤလိၤစီၤပၤ လၢအၢဝဲသီဝဲလၢအကတီၢ်လီၤ. မူခိၣ်မူလိၤတဘၣ်လီၢ်ဘၣ်စး အဝဲန့ၣ်မ့ၢ်ဝဲဒၣ်လၢ စီၤလိၤစီၤပၤ အအၢအသီဒီးပှၤထံဖိကီၢ်ဖိသ့ၣ်တဖၣ် တစူၢ်ယွၤတနာ်ယွၤန့ၣ်လီၤ. ကီၢ်အပူၤန့ၣ် တၢ်သၣ်ဝံၤလီၤဒိအိၣ်ဝဲဒၣ် တၢ်အီၣ်တၢ်အီတအိၣ်ဘၣ်, ဒီးတၢ်ဆူးတၢ်ဆါသ့ၣ်တဖၣ်အိၣ်ဝဲ တၢ်သံတၢ်ပှၢ်အကတီၢ်တဖၣ် အိၣ်ဝဲအံၤန့ၣ်န့ၣ် မ့ၢ်ဝဲဒၣ်လၢ ပှၤထံဖိကီၢ်ဖိသ့ၣ်တဖၣ်န့ၣ် တသ့ၣ်ညါထူတသ့ၣ်ညါယွၤ, ပှၤအံၣ်စရ့လးဖိသ့ၣ်တဖၣ်န့ၣ် မ့ၢ်ဝဲဒၣ်ကလံၤစိးအဘီအမုၢ်လီၤ. မ့ၢ်ဒၣ်ပှၤယူဒၤဖိ 12 ဒုၣ်, အခီပညီပှၤအံၣ်စရ့လးဖိ 12 ဒုၣ်အကျါ ပှၤအဒူၣ် 10 လီၤ. မ့ၢ်ပှၤတဖၣ်လၢကစၢ်ယွၤဆှၢအီၤ လၢပှၢ်မုၢ်ကနၢ ဆၢထၢၣ်လၢကီၢ်အဲၤကူပတူးအပူၤ ဘၣ်ဆၣ်က့န့ၣ်ဒီး အခဲအံၤန့ၣ် အဝဲသ့ၣ်တသ့ၣ်ညါလၢယွၤလၢၤဘၣ်. အဃိသတးန့ၣ် ဝံအီၤန့ၣ်န့ၣ် ဘၣ်သိၣ်က့ၤပှၤတကလုာ်အံၤ ပှၤအံၣ်စရ့လးဖိလၢတၢ်ယီၤဃ့ လၢကစၢ်ယွၤစံၣ်ညီၣ်အဝဲသ့ၣ်တဖၣ်အဂ့ၢ်န့ၣ်လီၤ. မုၢ်မဆါတနံၤအံၤ ပမ့ၢ်တဲလၢယွၤအတၢ်စံၣ်ညီၣ်န့ၣ်န့ၣ် ပတဘၣ်သူၣ်ဘၣ်သး တၢ်လၢကစၢ်ယွၤန့ၣ် အိၣ်ဒီးတၢ်အဲၣ်တၢ်ကွံလီၤ. အိၣ်ဒီးတၢ်သူၣ်ကညီၤသးကညီၤလီၤ. ကစၢ်ယွၤကစံၣ်ညီၣ်တၢ်လီၤန့ၣ် ပတဘၣ်သူၣ်ဘၣ်သး ပအဲၣ်ဒိးဒၣ် ကစၢ်ယွၤန့ၣ် အဲၣ်တၢ်ကွံတၢ် ဝံသးစူၤတၢ်အဘျုးအဖှိၣ်အိၣ်ဝဲ, ကစၢ်ယွၤအဲၣ်တၢ်ကွံတၢ် ဝံသးစူၤတၢ်ဒီးအိၣ်ဒီးအဘျုးအဖှိၣ်စ့ၢ်ကီးန့ၣ် အိၣ်ဒီးအပတီၢ်လီၤ. ဘၣ်ဆၣ်က့ နကအၢနကသီတနဲၣ်နဲၣ်ဒ်ဒီး အဝဲအံၤန့ၣ်န့ၣ် လဲၤတလၢကွံာ်ကစၢ်ယွၤအတၢ်ဝံသးစူၤဒီးအတၢ်အဲၣ်တၢ်ကွံအပတီၢ် အဃိသတးန့ၣ်ဒီး ကစၢ်ယွၤသိၣ်လိက့ၤအဝဲသ့ၣ်တဖၣ် လၢအခီပညီတၢ်သၣ်ဝံၤလီၤဒိ တၢ်ယီၤဃ့ဒီးတၢ်စံၣ်ညီၣ်တဖၣ်အံၤန့ၣ်လီၤ. အဝဲမ့ၢ်တၢ်ကတိၤလၢညါလီၤ. တၢ်ဂ့ၢ်တၢတမံၤအံၤန့ၣ် ဝံစံးပစီၤတၢ်စူၤ, ဝံစံးပစီၤ စုတအိၣ် ဝံဂီၤစိဝးလုၢ်အီၣ်ကိၣ်, ပစီတၤစုန့ၣ်တအိၣ်, ဝံယဲန့ၣ်စံးဝဲဒၣ်လၢ ပစီတၤစုန့ၣ်တအိၣ်, ဝံဂီၤစိဝးလုၢ်အီၣ်ကိၣ်လီၤ. အခီပညီန့ၣ်န့ၣ် အဝဲတုၤသကိးတၢ်ယီၤဃ့လီၤ လၢအဝဲအဂီၢ်န့ၣ်ဒီး အခီပညီတၢ်အီၣ်တၢ်အီတအိၣ်ဘၣ်, ထံတအိၣ်ဘၣ်, ဘၣ်ဆၣ်က့န့ၣ်ဒီး စီၤဝၤဃးလုၢ်အီၣ်လုၢ်အီအီၤအံၤန့ၣ်လီၤ. အဝဲန့ၣ်မ့ၢ်ဖဲအဆၢဖိတၢ, ပတုၤလၢအဆၢဖိနွံလီၤ. တၢ်ယီၤဃ့သၢနံၣ်ဃုလါ, အဝဲန့ၣ်မ့ၢ်ဝဲယွၤတၢ်စံၣ်ညီၣ်အပနီၣ်, ဘၣ်ဆၣ်ဝံဂီၤန့ၣ် စီၤဝၤဃး ဟဲစိာ်န့ၢ်အီၤကိၣ်ဒီးတၢ်ညၣ် လၢမုၢ်ဂီၤဒီးမုၢ်ဟါလီၤ. အဝဲန့ၣ်န့ၣ် အဝဲဒၣ်အိၣ်ဝဲဒၣ်ဖဲကံလဂး, ပှၤကံလဂးဖိန့ၣ် အဝဲန့ၣ် မ့ၢ်ကွၢ်န့ၣ်န့ၣ် ပီၣ်လဲၣ်ကၤလံၤလါဒီး အဖီလာ်ပီၣ်လဲၣ်သံ အခၢၣ်သးလိၤလိၤလီၤ ပမ့ၢ်ဘၣ်တဲ, အဝဲအံၤန့ၣ်လၢမုၢ်ထီၣ်တခီ, အဝဲအိၣ်ဝဲဒၣ်လၢယၤဒ့ၣ်အမုၢ်ထီၣ်တခီအံၤန့ၣ်လီၤ. အဝဲအံၤန့ၣ်န့ၣ် မ့ၢ်ဝဲဒၣ်ဖဲအဆၢဖိတၢပတုၤလၢနွံလီၤ. အဆၢဖိတၢပတုၤလၢနွံန့ၣ်စံးဝဲဒၣ်, ဒီးပှၤတံၤၡ့ဘးဖိ စီၤအ့လံယၤလၢအိၣ်ဝဲဆိးဝဲလၢကံလဂၤလၤဖိအကျါန့ၣ် စံးဘၣ်စီၤယိၤအး, ယွၤအံၣ်စရ့လးကစၢ်မူဝဲ လၢယဆၢထၢၣ်လၢအမဲာ်ညါန့ၣ်, တၢ်လၢနံၤတဖၣ်အံၤ ပစီၤထံမ့ၢ်ဂ့ၤ တၢ်စူၤမ့ၢ်ဂ့ၤ မ့တမ့ၢ်ဘၣ်လၢယထးခိၣ်ဘၣ်ဒီး တအိၣ်ဘၣ်လီၤ. အခီပညီန့ၣ်န့ၣ် ကစၢ်ယွၤကကးတံာ်ဃာ် ပစီၤထံတၢ်စူၤဒီးထံအနိဆၢန့ၣ်ကလီၤသံးဒီး မ့တမ့ၢ်ဘၣ်လၢဝံအထးခိၣ်အဃိသတးန့ၣ် တၢ်စူၤမ့ၢ်ဂ့ၤ ပစီၤထံမ့ၢ်ဂ့ၤ တအိၣ်ထီၣ်ဘၣ်. အဆၢဖိခံဆူညါန့ၣ် ဒီးယွၤကလုၢ်ဘၣ်ဒီးစံးဝဲဒၣ်, ဟးထီၣ်ဖဲအံၤ, ဒီးဃၣ်ခီနသးဆူမုၢ်ထီၣ်တခီဒီးပာ်ခူသူၣ်နသး လၢထံကျိကရံသးအနံၤ လၢအိၣ်ဝဲလၢယၤဒ့ၣ်အမဲာ်ညါတက့ၢ်. ဒီးကမၤအသးလၢနကအီတၢ်လၢထံကျိအပူၤ, ဒီးယကမၤလိာ်တ့ၢ်စီၤဝၤဃးဒ်သိး အကဘုၣ်အီၣ်နၤဖဲန့ၣ်လီၤ. ဒီးလဲၤဝဲဒီးမၤဝဲဒ်ယွၤအကလုၢ်အသိးန့ၣ်, ဒီးလဲၤဝဲဒီးအိၣ်ဝဲလၢထံကရံသးအနံၤ လၢအိၣ်ဝဲလၢယၤဒ့ၣ်အမဲာ်ညါ, ဒီးစီၤဝၤဃးဟဲစိာ်န့ၢ်အီၤလၢကိၣ်ဒီးတၢ်ညၣ်မုၢ်ဂီၤ, ဒီးကိၣ်ဒီးတၢ်ညၣ်မုၢ်ဟါ, ဒီးအီတၢ်လၢထံကျိအပူၤလီၤ. ဒီးလၢမုၢ်နံၤတဖၣ်အကတၢၢ်န့ၣ် တၢ်မၤအသးလၢထံလီၤသံကွံာ်လၢထံကျိအပူၤလီၤ. အဂ့ၢ်ဒ်အံၤ, တၢ်တဟဲဆူဘၣ်လၢကီၢ်ပူၤဘၣ်. အဃိသတးပကစၢ်သးဘိယ့ၣ်ၡူးခရံာ်တဲဒၣ်လၢ တဲပှၤလၢကိၣ်လၢတနံၤအဂီၢ်တနံၤအဂီၢ်, အဃိသတးန့ၣ်န့ၣ်ဒီး ဝံဂီၤန့ၣ်ကိၣ်လၢတဂီၤအဂီၢ် ကိၣ်လၢတဟါအဂီၢ်လီၤ. လၢတဂီၤအဂီၢ်န့ၣ်ဒီး ဟဲစိာ်န့ၢ်အီၤကိၣ် တၢ်ဟဲစိာ်န့ၢ်အီၤကိၣ်ဒီးတၢ်ညၣ်, လၢဟါခီအဂီၢ်စ့ၢ်ကီးန့ၣ်ဒီး စီၤဝၤဃးန့ၣ် ဟဲစိာ်န့ၢ်အီၤလၢအခီပညီန့ၣ်န့ၣ် ကိၣ်ဒီးတၢ်ညၣ်လီၤ. အဃိသတးန့ၣ်န့ၣ်ဒီး ပတၢ်အိၣ်မူပူၤတဘျီတခီၣ်န့ၣ်န့ၣ် ပှၤလၢအကလုၢ်အီၣ်လုၢ်အီပှၤ အကအံးထွဲကွၢ်ထွဲပှၤတအိၣ်ဘၣ်, အိၣ်ဒၣ်န့ဆၢၣ်အတၢ်ဘၣ်တ့သ့ၣ်တဖၣ်လီၤ. တၢ်မုာ်တၢ်ဘိတၢ်မဲတၢ်မါ လၢကစၢ်ယွၤဒုးမဲထီၣ်အီၤသ့ၣ်တဖၣ်န့ၣ် ကဲထီၣ်က့ၤ ကဘုၣ်အီၣ်ဘုၣ်အီလီၤ ကိၣ်ဒီးတၢ်ညၣ်, ဒီးစီၤဝၤဃးတဘ့ၣ်န့ၣ်န့ၣ် အဝဲလဲၤမၤန့ၢ်ကိၣ်ဒီးတၢ်ညၣ်ဖဲလဲၣ်တဲတဘၣ်, စီၤဝၤဃးစ့ၢ်ကီးန့ၣ် အကလုၢ်တီ, ဝံစ့ၢ်ကီးန့ၣ် အကလုၢ်တီ, ဒီးအဝဲန့ၣ်မ့ၢ်ယွၤအတၢ်ကတဲာ်ကတီၤတၢ် လၢယွၤအတၢ်ကတိၤကလၢထီၣ်ပှဲၤထီၣ်ဝဲအဂ့ၢ်အံၤန့ၣ်လီၤ. မုၢ်နံၤတဖၣ်အကတၢၢ်ဒီးအဝဲထံန့ၣ်လီၤသံးဝဲဒၣ်, ဒီးအဝဲဒၣ်ကဘၣ်အိၣ်ဝဲဆူလဲၣ်, ဒီးအဝဲတၢ်မၤလိခံခါတခါန့ၣ် ပာ်ဖျါထီၣ်ကဒီးဝဲစ့ၢ်ကီးန့ၣ်လီၤ. ဒီးတၢ်မၤလိခံမံၤတမံၤန့ၣ် ကမဲမၤဆိကိၣ်ဘ့ၣ်ဖိ အဝဲန့ၣ်န့ၣ် အဝဲဒၣ်လဲၤဒၣ်ဆူစၤရဖးသး, စၤရဖးသးန့ၣ် မ့ၢ်တၢ်လၢစိာ်စံဒိၣ်တခီန့ၣ် Phoenician လၢ Phoenician အထံအကီၢ် လၢကၤလံၤလါ အကလံၤစိး လၢမုၢ်နုာ်တခီန့ၣ် လၢပီၣ်လဲၣ်ကၢၢ်နံၤ အဝဲန့ၣ်စိာ်ဒီးစံဒိၣ်ယဲန့ၣ်န့ၣ် အဝဲဒၣ်လဲၤဆူမုၣ်ကမဲ အဃိသတးန့ၣ်ဒီး ကမဲမၤဆိကိၣ်ဘ့ၣ်ဖိ ကိၣ်မုၢ်တလၢာ် ဘလီသိ အခီပညီန့ၣ်န့ၣ် မုၣ်ကမဲန့ၣ် တဲဒၣ်လၢသးကိၣ်န့ၣ်အိၣ်ဒၣ်တစဲးလီၤ. ဒီးသးသိဖိန့ၣ် ကိၣ်န့ၣ်တတၢဒုၣ်ဒီးသိဖိန့ၣ်အိၣ်ဒၣ်တလီၤဆီဒ်န့ၣ်စ့ၢ်နီၤ. ဘၣ်ဆၣ်က့န့ၣ်ဒီး ကိၣ်မုၢ်တလၢာ် ဒီးဘလီလၢသိညါပူၤစ့ၢ်ကီးန့ၣ်န့ၣ် တလၢာ်ဘၣ်. ဒီးအဝဲသ့ၣ်တဖၣ်န့ၣ် လဲၤခီဖျိဝဲဒၣ် ခီပညီတၢ်ယီၢ်ဃ့အကတီၢ် တၢ်သၣ်ဝံၤလီၤဒိအကတီၢ်အံၤန့ၣ်လီၤ. မုၣ်ကမဲလၢစၤရဖးသးန့ၣ်နီၤ အဝဲလၢစိာ်ဒီးစံဒိၣ် Tyre and Sidon လၢ Phoenician လီၤ. ဒီးအဝဲဒၣ်ဘၣ်လဲၤဒၣ်ဆူမုၣ်ကမဲအအိၣ် ဒ်သိးဒီးအကလဲၤခီဖျိဘၣ်ဝဲ 3 နံၣ် 6 လါ အတၢ်ယီၢ်ဃ့န့ၣ်လီၤ. အဝဲန့ၣ်မ့ၢ်ဖဲအဆၢဖိ 8 ပလၢ 16 လီၤ. အဆၢဖိ 8 ပလၢ 16 န့ၣ်စံးဝဲဒၣ်, ဒီးယွၤအကလုၢ်ဘၣ်အီၤဒီးစံးဝဲဒၣ်, ဂဲၤဆၢထၢၣ်ဒီးလဲၤဆူစၤရဖးသးလၢအဘၣ်ဃးဒီးစံဒိၣ်, ဒီးအိၣ်ဝဲဖဲန့ၣ်တက့ၢ်. ကွၢ်ကွၢ်, ယမၤလိာ်ပှၤမုၣ်ကမဲ ဖဲန့ၣ်ဒ်သိးအကလုၢ်အီၣ်နၤလီၤ. အခီပညီန့ၣ်န့ၣ် ပှၤထူးပှၤတီၤယဲကအိၣ်အီၤလီၤ. အဝဲသ့ၣ်တဖၣ်န့ၣ် ကကတဲာ်ကတီၤ တၢ်အိၣ်မူလၢတၢ်ကီတၢ်ခဲ တၢ်တံာ်မုၢ်တံာ်တာ်အဆၢကတီၢ် တၢ်သၣ်ဝံၤလီၤစိၤအဆၢကတီၢ်, ဒီးမုၣ်ကမဲန့ၣ်န့ၣ် ကျဲးစၢးကျဲးစၢးဝဲဒၣ်လၢခံဒီးလၢအဖိဝဲန့ၣ်န့ၣ် အဝဲဒၣ်န့ၣ်ကဘၣ်လုၢ်အီၣ်လုၢ်အီဝဲဝံဖးဒိၣ်တဂၤအံၤလီၤ. ဒီးဂဲၤဆၢထၢၣ်ဒီးလဲၤဆူစၤရဖးသး, ဒီးလဲၤဆူဝ့ၢ်အပဲတြီဒီးကွၢ်ကွၢ်, ပှၤမုၣ်ကမဲတဂၤအိၣ်ဝဲဖဲန့ၣ် ထၢထီၣ်သ့ၣ်မုၢ်ဒ့, ဒီးကိးန့ၢ်ဝဲဒီးစံးဝဲဒၣ်, ဟဲစိာ်န့ၢ်ယၤလၢထံတစဲးလၢလီခီပူၤ, ဒီးဒ်သိးယကအီတၢ်တက့ၢ်. အဝဲဒၣ်ဘၣ်လဲၤဃ့ဝဲဒၣ် တၢ်မၤစၢၤန့ၣ်လၢ ယိၤဟၣ်အဆၢဒိၣ် 4 ညါပူၤန့ၣ် ပကစၢ်သးဘိယ့ၣ်ၡူးခရံာ် လဲၤဃ့အီဝဲဒၣ်ထံ လၢၡၤမရံမုၣ်တဂၤအသိးန့ၣ် ခဲအံၤစ့ၢ်ကီး ဝံအ့လံယၤ, ဝံအ့လံယၤန့ၣ် အဝဲဘၣ်လဲၤဃ့ဝဲဒၣ်ထံ, ပိာ်မုၣ်ကမဲန့ၣ်လၢ ဝ့ၢ်အပဲတြီန့ၣ်န့ၣ် အဝဲသ့ၣ်တဖၣ်န့ၣ် ဘၣ်သ့ၣ်သ့ၣ်ကအိၣ်ဒၣ်လၢ ဝ့ၢ်အခိၣ်ဒူအဃၢၤဖိဒီး မံဝဲအိၣ်ဝဲအီၣ်ဝဲဒ်န့ၣ် စါချုးအီၣ်ချုးအီဝဲ, ဒီးခဲအံၤန့ၣ်န့ၣ်ဒီး အဝဲဒၣ်ဟးလူၤဃုဝဲဒၣ်သ့ၣ်မုၢ်ဝၣ်ဒ့, ဒီးအဝဲဒၣ်ကမၤကိၢ်ဖိတစဲးဒီး အဝဲသ့ၣ်ဒီဖိမိၢ်ခံဂၤန့ၣ် ကအီၣ်ဒီးကသံလီၤ. ဒီးဝံအံၤန့ၣ် လဲၤတဘျီဃီဒီး ကိၢ်ကၠ့မစၢ်နၤ ကိၢ်ဖိတစဲးဖိဝဲန့ၣ်န့ၣ် အဝဲဒၣ်လဲၤဒီးဃ့ဝဲဒၣ် ဟဲစိာ်န့ၢ်ယၤထံ ဒ်သိးယကအီတၢ်တက့ၢ်. ဒီးလဲၤစိာ်ဝဲဒ်သိးအကဟဲ, ဒီးလဲၤဝဲဒ်သိးအကဟဲစိာ်ဒီးအဝဲဒၣ်ကိးဆူအအိၣ်ဒီး ဟဲစိာ်န့ၢ်ယၤလၢကိၢ်တစဲးလၢနစုပူၤတက့ၢ်. နဃ့ထံဒီးတဝံၤဧၢ, အဝဲဒၣ်ဒ်ကစၢ်ယွၤအတၢ်မၤလိာ်အသိးန့ၣ်န့ၣ် ဃ့ဝဲလီၤ. ခဲမုၢ်မဆါတနံၤညါအံၤန့ၣ်န့ၣ် ပမၤတၢ်သးခုကစီၣ်တဘျီတခီၣ် ပဘၣ်ဃ့တၢ်မၤဘူၣ်မၤတီၢ်ယဲန့ၣ် နီၢ်နီၢ်ဒုဒီး ထံဖိကီၢ်ဖိယဲန့ၣ်န့ၣ် အခီပညီဘၣ်ကီဘၣ်ခဲန့ၣ်မ့ၢ်အီၤလီၤ. ဘၣ်ဆၣ်က့န့ၣ် လၢယွၤအတၢ်ဆိၣ်ဂ့ၤအဂီၢ်န့ၣ် အဝဲဃ့ဝဲလီၤ. ဟဲစိာ်န့ၢ်ယၤထံ, ဟဲစိာ်န့ၢ်ယၤထံ မုၣ်ကမဲအံၤန့ၣ်န့ၣ် တသ့ၣ်ညါ, ကစၢ်ယွၤကလုၢ်အီၣ်တသ့ၣ်ညါ, ဒီးအဝဲဒၣ်လဲၤစိာ်ဝဲလီၤ. ဒီးဟဲစိာ်န့ၢ်ယၤကိၢ်တက့ၢ်, ကိၢ်တစဲးနစုပူၤတက့ၢ်, ဒီးစံးဝဲဒၣ်, ယွၤနကစၢ်မူဝဲန့ၣ် ယကိၢ်ဘ့ၣ်ဘၣ်တအိၣ်ဘၣ်, အိၣ်ထဲကိၢ်ကမူၣ်တတၢၢ်ဒုၣ် လၢထံဒၢသ့ၣ်အပူၤ, ဒီးသိတစဲးလၢပလီၢ်အပူၤ, ဒီးကွၢ်ကွၢ်, ယထၢထီၣ်သ့ၣ်မုၢ်ဒ့ခံဘိ, ဒ်သိးယကလဲၤနုာ်ဒီးကတဲာ်ကတီၤ လၢယဂီၢ်ဒီးလၢယဖိခွါအဂီၢ် ဒ်သိးအကအီၣ်တၢ်ဒီးသံလီၤ. အခီပညီန့ၣ် အဝဲဒၣ် ဦးစားပေးဝဲဒၣ်အဖိခွါလီၤ. ဒီးအဖိခွါဖိန့ၣ် ကအီၣ်ဒီးကသံလီၤ. အဝဲဒ်ဒီးမ့ၢ်တအီၣ်ဒုဒီးအတွၢ်တအိၣ်, ဒီးစီၤအ့လံယၤစံးဘၣ်, ဘၣ်ယိၣ်တၢ်တဂ့ၤ, မၤဒ်နစံးတၢ်အသိးန့ၣ်တက့ၢ်. ဘၣ်ဆၣ်ဒီးမၤဆိကိၢ်ဘ့ၣ်ဘၣ်ဖိတဘ့ၣ်လၢအီၤလၢယဂီၢ်, ဒီးဟဲစိာ်အီၤဆူယအိၣ်ဝံၤဒီး မၤက့ၤလၢနဂီၢ်ဒီးလၢနဖိခွါအဂီၢ်တက့ၢ်. အခီပညီန့ၣ်န့ၣ် ကိၢ်ဘ့ၣ်ဘၣ်ဖိတစဲးဖိန့ၣ်န့ၣ် ကမၤကိၢ်ဖိန့ၣ်န့ၣ် အိၣ်ဒၣ်ထဲဒၣ်ပှၤလၢအဲၣ်ဒိးအီၣ်လီၤ. ဝံစၣ်မီၤန့ၣ် အဲၣ်ဒိးအီၣ်အဖိခွါစၢ် အဲၣ်ဒိးအီၣ်လၢ မုၣ်ကမဲအဂီၢ်စၢ်မီၤန့ၣ် ကဘၣ်အီၣ်ဝဲ. အဃိသတးန့ၣ် ဝံတဲဒၣ်မၤသးကီဒီး မၤသးကီလၢယဂီၢ်, မၤဆိလၢယဂီၢ်, ဒီးလၢနဖိအဂီၢ်, ဒီးလၢနဂီၢ်လီၤ. ဝံအံၤန့ၣ် သ့ၣ်ညါဝဲ တၢ်ဝဲအံၤန့ၣ်တလၢာ်ဘၣ်. အဃိသတးန့ၣ် ဟဲစိာ် မၤက့ၤလၢနဂီၢ်နဖိခွါ အဆၢဖိ 14 အံၤန့ၣ်န့ၣ် အဂ့ၢ်ဒ်အံၤ, ယွၤအံၣ်စရ့လးကစၢ်စံးဒ်အံၤ, ထံဒၢသ့ၣ်အကိၢ်ကမူၣ်တလၢာ်ဒီးပလီၢ်အသိတလီၤစှၤဘၣ် တုၤယွၤကမၢတၢ်ဟဲဆူလၢဟီၣ်ခိၣ်ချၢလီၤ. ဒီးလဲၤဝဲဒီးမၤတၢ်ဒ် စီၤအ့လံအကလုၢ်အသိးန့ၣ်, ဒီးအဝဲဒၣ်ဒီးအပှၤဟံၣ်ဖိ အီၣ်တၢ်မုၢ်နံၤတဖၣ်လီၤ. ဒီးထံဒၢသ့ၣ်အကိၢ်ကမူၣ်တလၢာ်ဘၣ်, ဒီးလီခီအသိတလီၤစှၤဘၣ်, ဒ်ယွၤအကလုၢ်လၢအကတိၤဝဲလၢစီၤအ့လံယၤအစုပူၤအသိးန့ၣ်လီၤ. အဃိသတးန့ၣ်န့ၣ်ဒီး ခဝ့ၡၢၣ်အိၣ်ဒီးအတၢ်တိာ်ထူလၢညါခီ ခဝ့ၡၢၣ်လီၤလၢချၢၣ်လွံၢ်ထူၣ်နီၤ လၢ 1980 ဘျဲၣ် အဝဲအံၤန့ၣ်န့ၣ် မၤဆိတၢ်လၢယွၤအဂီၢ်တက့ၢ်. အဝဲအံၤန့ၣ်န့ၣ် ပအိၣ်ဒီးပတၢ်တိာ်ထူ ဒီးလံာ်စီဆှံတတီၤအံၤန့ၣ် မ့ၢ်လံာ်စီဆှံတတီၤလၢပှၤအါဂၤ သ့ၣ်ညါဝဲလီၤ. မၤဆိတၢ် မၤဆိကိၢ်ဘ့ၣ်ဘၣ်ဖိတဘ့ၣ် လၢအီၤလၢယဂီၢ်, ဒီးဟဲစိာ်အီၤဆူယအိၣ်ဝံၤ, ဒီးမၤက့ၤလၢနဂီၢ်, ဒီးလၢနဖိခွါအဂီၢ်တက့ၢ်. အဂ့ၢ်ဒ်အံၤ, ယွၤအံၣ်စရ့လးကစၢ်စံးတၢ်ဒ်အံၤ, ထံဒၢသ့ၣ်အကိၣ်ကမူၣ်န့ၣ် အခီပညီတလၢာ်, ဒီးပလီသိတလီၤစှၤဘၣ်. အခီပညီ ပတၢ်အိၣ်မူန့ၣ်န့ၣ် တၢ်မ့ၢ်တလၢတပှဲၤဘၣ်ဆၣ်က့န့ၣ် ကစၢ်ယွၤစံးတၢ်လၢပဂီၢ် လၢကစၢ်ယွၤကလုၢ်အီၣ်လုၢ်အီပှၤ, ကစၢ်ယွၤကအိၣ်ဒီးပှၤ, ပှၤကလုာ်ပှၤကညီဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ ဘၣ်ဃ့ၢ်မှံဟးဖျိး ဒိးန့ၢ်ဘၣ်ဝဲ, အခီပညီန့ၣ် တၢ်လုၢ်အီၣ်လုၢ်အီတၢ်ကဟုကယာ်, ဒီးပတုၤလၢထံဂၤကီၢ်ဂၤဆဲန့ၣ်န့ၣ် ပှ့ၤဟံၣ်ပှ့ၤဃီ, ဒီးကစၢ်ယွၤအတၢ်ဆိၣ်ဂ့ၤဆိၣ်ဝါ လၢပှဲၤထူးထီၣ်လၢ ပပှၤကလုာ်အဂီၢ်လီၤ. ပအိၣ်လၢထံတဘ့ၣ်ကီၢ်တဘ့ၣ်အပူၤဘၣ်ဆၣ်က့န့ၣ်ဒီး ပမ့ၢ်ပှၤလၢအစှၤတကလုာ်ဒီး ပှၤယဲန့ၣ်တဲပှၤလၢ တၢ်လၢပှၤကညီယဲန့ၣ်န့ၣ် အိၣ်ဒီးအဟီၣ်ခိၣ် ဒီးတၢ်လၢ ပှၤကလုာ်ဂၤယဲန့ၣ် အနီၣ်ဂံၢ်အါလီၤဒီးအဟီၣ်ခိၣ်ယဲန့ၣ်တအိၣ်အါအါဧိၤနီၤ. အဃိသတးန့ၣ်ယဲန့ၣ်ဒီး ထံဒၢသ့ၣ်အကိၣ်ကမူၣ်တလၢာ်ဘၣ်, ဒီးပလီအသိန့ၣ်တလီၤစှၤဘၣ်. အဃိသတး နမ့ၢ်မၤဆိတၢ်လၢကစၢ်ယွၤအဂီၢ်န့ၣ်န့ၣ် နတၢ်အိၣ်မူန့ၣ် တၢ်လီၤစှၤတအိၣ်ဘၣ်. အခီပညီန့ၣ် တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ် ကလီၤဘၣ်လၢနလိၤအံၤန့ၣ်လီၤ. တၢ်မၤလိသၢမံၤတမံၤန့ၣ်န့ၣ် မုၣ်မဲဖိဆါ နးထီၣ်သံ, ဝံကိးထီၣ်ယွၤမူက့ၤလံ, ဒီးဖဲန့ၣ်ခံဂၤဆၢထၢၣ်န့ၣ် ကစၢ်ယွၤန့ၣ်န့ၣ် ထံလီၢ်ကီၢ်ပူၤတၢ်သၣ်ဝံၤလီၤဒိ, ဝ့ၢ်ခိၣ်ပျီပူၤတၢ်သၣ်ဝံၤလီၤဒိ, ဒီးကီၢ်အံၣ်စရ့လးလၢ အခီပညီန့ၣ် မုၢ်နုာ်မုၢ်ထီၣ် ကလံၤထံးကလံၤစိး ပတုၤလၢ Tyrophoenician န့ၣ် အဝဲစ့ၢ်တၢ်သၣ်ဝံၤလီၤဒိ, တမ့ၢ်ထဲလၢထံကီၢ်ဘၣ်, လၢပှၤတဂၤအဂီၢ် မုၣ်ကမဲတဂၤစ့ၢ်ကီးန့ၣ် အိၣ်ဒီးအဖိဖိတဂၤန့ၣ် အဝဲဒၣ်ဆါထီၣ်ဒီးသံဝဲဒၣ်, ဒီးဝံအီၤန့ၣ်န့ၣ် အဝဲဒၣ်မၤမူထီၣ်က့ၤမုၣ်ကမဲအဖိခွါအံၤန့ၣ်လီၤ. အဝဲန့ၣ်မ့ၢ်ဖဲအဆၢဖိ 17, 24 လီၤ. ဒီးလၢတၢ်န့ၣ်တဖၣ်အလီၢ်ခံဒီး တၢ်မၤအသးလၢဟံၣ်ကစၢ်ပိာ်မုၣ်န့ၣ် အဖိခွါဆါထီၣ်ဝဲ ဒီးဆါဝဲနးနးကလဲာ်တုၤအသါတအိၣ်လၢၤဘၣ်လၢအပူၤဘၣ်. ဒီးပိာ်မုၣ်န့ၣ်စံးလၢစီၤအ့လံယၤ, တၢ်ဘၣ်ဃးဒီးယၤဒီးနၤမ့ၢ်မနုၤလဲၣ်. ဒီးယွၤအပှၤကညီဧၢ, နဟဲဒုးသ့ၣ်နီၣ်ထီၣ်က့ၤယတၢ်ဒဲးဘး, ဒီးမၤသံယဖိခွါစ့ၢ်ကီးဧါ. အခဲအံၤန့ၣ် ဝံအီၤန့ၣ်န့ၣ် လဲၤအိၣ်ဒီးလုၢ်အီၣ်လုၢ်အီန့ၣ် မုၣ်ကမဲန့ၣ်တထံၣ်က့ၤဝဲ, တုၤမ့ၢ်အဖိခွါသံအီၤန့ၣ်န့ၣ်ဒီး မုၣ်ကမဲတဲဒၣ် နဟဲ, ဒ်သိးဒီးနကဒုးသ့ၣ်နီၣ်ထီၣ်ယၤယတၢ်ဒဲးဘး, အဝဲန့ၣ်တၢ်လၢတၢ်သံတၢ်ပှၢ်ယဲန့ၣ် ဟဲဒၣ်လၢပတၢ်အၢတၢ်သီ ပတၢ်ဒဲးတူၢ်တၢ်ဒဲးဘးလီၤ. အဃိသတးန့ၣ် ဝံဧၢ, နဟဲဒ်သိးနကဒုးသ့ၣ်နီၣ်ထီၣ်က့ၤယၤလၢတၢ်ဒဲးဘးလၢယမၤတ့ၢ်သ့ၣ်တဖၣ်အံၤန့ၣ် ကဟဲဘၣ်တၢ်စံၣ်ညီၣ်, ဒီးယဖိန့ၣ်သံန့ၣ်ဧါ. အဃိသတးန့ၣ်ဒီး ယဖိခွါဆါထီၣ်နးနးကလဲာ်တုၤသါတအိၣ်ဘၣ်လၢၤ, ပိာ်မုၣ်န့ၣ်စံးဘၣ်စီၤအ့လံယၤ, အဃိသတးန့ၣ် တၢ်လၢမုၣ်ကမဲဆဲန့ၣ် တသ့ပှၤ favor အီၤ, ဘၣ်ဆၣ်က့န့ၣ် ကစၢ်ယွၤန့ၣ် အိၣ်ဒီးအီၤအဝဲသ့ၣ်ဒီးကစၢ်ယွၤဆိၣ်ဂ့ၤအဝဲသ့ၣ်လီၤ. ဒီးပိာ်မုၣ်န့ၣ်စံးလၢစီၤအ့လံယၤ, တၢ်ဘၣ်ဃးဒီးယၤဒီးနၤမ့ၢ်မနုၤလဲၣ်. အဝဲစံးဃီၤန့ၣ်ဒီး နဒုးဟဲသ့ၣ်နီၣ်ထီၣ်ယတၢ်ဒဲးဘးဒီးမၤသံယဖိခွါစ့ၢ်ကီးဧါ. ဒီးအဝဲဒၣ်စံးဘၣ်အီၤ, ဟ့ၣ်လီၤယၤလၢနဖိခွါတက့ၢ်. ဒီးဟံၣ်ထီၣ်လၢသးနါပှၢ်အပူၤ, ဒီးစိာ်ဝဲဆူဒၢးလၢထးခီတတီၤ, ဖဲအိၣ်ဝဲဆိးဝဲဒီးပာ်လီၤအီၤလၢအလီၢ်မံဒၣ်ဝဲအပူၤန့ၣ်လီၤ. အဃိသတးန့ၣ် မုၣ်ကမဲအိၣ်ဒီးအဟံၣ်အဃီလီၤ. ဘၣ်သ့ၣ်သ့ၣ်အီၤန့ၣ် ဖဲအဝဲအိၣ်လၢအခီပညီန့ၣ်န့ၣ် ဝ့ၢ်ပဲတြီထံးန့ၣ်န့ၣ် ကမ့ၢ်ဒၣ်လဲၤချုးသ့ၣ်မုၣ်ဝဲဒၣ်လၢဝ့ၢ်ချၢဒီးဟဲက့ၤနုာ်လီၤဝဲန့ၣ် ဒီးခဲအံၤန့ၣ်န့ၣ် လၢအဟံၣ်အခီၣ်အဖီခိၣ်တတီၤန့ၣ် အဝဲန့ၣ်အါတက့ၢ်န့ၣ်န့ၣ် အဝဲသ့ၣ်ဘီဝဲဒီးပာ်ဝဲဒၣ်လၢသမူသပျီၤယဲအဂီၢ်န့ၣ်လီၤ. ဒီးက့ၤစိာ်ဆူအဖီခိၣ်တတီၤ လၢဒၢးထးခီတတီၤ ဖဲအိၣ်ဝဲဆိးဝဲဒီးပာ်လီၤအီၤလၢအလီၢ်မံဒၣ်ဝဲအပူၤလီၤ. ဒီးကိးထီၣ်ဆူယွၤအအိၣ်ဒီးစံးဝဲဒၣ်, ခီပညီတၢ်ယါဘျါက့ၤအကျိၤအကျဲ ဒ်လၢအစိၤဆၢကတီၢ်ဒၣ်ဝဲအသိးန့ၣ်ဒီးမ့ၢ်ဒၣ် ခီပညီတၢ်သန့ၤပသးလၢကစၢ်ယွၤလၢာ်လၢာ်ဆ့ဆ့လီၤ. ကိးထီၣ်ယွၤဒီးစံးဝဲဒၣ်, ယွၤယကစၢ်ဧၢ, နဒုးဟဲစ့ၢ်ကီးတၢ်အၢလၢပှၤမုၣ်ကမဲအလိၤလၢယအိၣ်ယဆိးဒီးအီၤ, ဒီးမၤသံအဖိခွါစ့ၢ်ကီး, ဒီးဆူၣ်ထီၣ်အသးလၢဖိသၣ်အဖီခိၣ်သၢဘျီ, ဒီးကိးထီၣ်ဆူယွၤဒီးစံးဝဲဒၣ်, ယွၤယကစၢ်ဧၢ, မ်ဖိသၣ်အသးဟဲက့ၤဆူအအိၣ်အပူၤတက့ၢ်. အခီပညီ အဝဲဘါထုကဖၣ်ဒ်သိးဒီးဖိသၣ်တဂၤအံၤ အသးကမူထီၣ်က့ၤလီၤ. ယွၤဒိကနၣ် စီၤအ့လံယၤအကလုၢ်ဒီးဖိသၣ်အသးဟဲက့ၤကဒါက့ၤဆူအပူၤဒီးမူထီၣ်က့ၤဝဲလီၤ. ဒီးစီၤအ့လံယၤဟံးန့ၢ်ဖိသၣ်ဒီးစိာ်လီၤအီၤလၢဒၢးပူၤဆူဟံၣ်ပူၤဒီးဟ့ၣ်လီၤဝဲလၢအမိၢ်. ဒီးစီၤအ့လံယၤစံးဝဲဒၣ်, ကွၢ်ကွၢ်, နဖိခွါမူဝဲလီၤ. ဒီးပိာ်မုၣ်န့ၣ်စံးလၢစီၤအ့လံယၤ, ခဲကနံၣ်အံၤ ယသ့ၣ်ညါလၢတၢ်အံၤလၢနမ့ၢ်ယွၤအပှၤကညီ လၢယွၤ ဒီးလၢယွၤအကလုၢ်လၢနထးခိၣ် အခိၣ်မ့ၢ်တၢ်အမ့ၢ်အတီလီၤ. အခီပညီ နထးခိၣ်ကတိၤတၢ်အမ့ၢ်အတီ, နထးခိၣ်န့ၣ်အိၣ်ဒီးအစိကမီၤ, နထးခိၣ်န့ၣ်အိၣ်ဒီးအဘျုးအဖှိၣ်, နထးခိၣ်န့ၣ်အိၣ်ဒီးတၢ်မၤမူထီၣ်က့ၤတၢ်, နထးခိၣ်န့ၣ်န့ၣ် မ့ၢ်တၢ်လၢကစၢ်ယွၤဒိကနၣ်ဝဲဒၣ်အံၤန့ၣ်လီၤ. အဃိသတးဒီး ပတၢ်အိၣ်မူအပူၤန့ၣ် ပဘၣ်လဲၤခီဖျိ တၢ်ကီတၢ်ခဲ တၢ်တမံၤတံာ်တာ် တၢ်သၣ်ဝံၤလီၤဒိ တုၤဒၣ်လဲာ်ပကတဲာ်ကတီၤတၢ်လၢပကသံအဂီၢ်, ဒီးပသံစ့ၢ်ကီးလီၤ. မုၣ်ကမဲဖိဒၣ်သံစ့ၢ်ကီးလီၤ. ဘၣ်ဆၣ်က့လၢတၢ်န့ၣ်အပူၤန့ၣ်ဒီး ကစၢ်ယွၤအိၣ်ဒီးအစိကမီၤ လၢကမၤမူထီၣ်က့ၤတၢ်အံၤန့ၣ်လီၤ. ခီဖျိလံာ်စီဆှံတတီၤအံၤ မ်ပစူၢ်က့ၤနာ်က့ၤကစၢ်ယွၤ လၢလၢာ်ဆ့ဆ့ လၢပတၢ်လဲၤခီဖျိကိးမံၤဒဲး လၢကစၢ်ယွၤကမၤမူထီၣ်က့ၤပှၤ ဒီးကစၢ်ယွၤကဆိၣ်ဂ့ၤက့ၤပှၤ လၢပတၢ်အိၣ်မူအပူၤအံၤန့ၣ်တက့ၢ်. ဃ့ဝဲတၢ်ဆိၣ်ဂ့ၤ, စီဆှံသ့တၢ်လၢာ်ပၢ်သးဘိယွၤဧၢ, လံာ်စီဆှံတတီၤအံၤသိၣ်လိပဝဲဒၣ်သ့ၣ်တဖၣ်လၢထံကီၢ်အပတီၢ်, ပှၤကလုာ်အပတီၢ်, ဟံၣ်ဖိဃီဖိအပတီၢ်, ဝံပှၤမၤကစၢ်ယွၤအတၢ်မၤအပတီၢ်, အိၣ်ဒီးအတၢ်ကီတၢ်ခဲသ့ၣ်တဖၣ်လီၤ. ဘၣ်ဆၣ်က့န့ၣ် လၢတၢ်ခဲလၢာ်အပူၤန့ၣ်ဒီး လံာ်စီဆှံတတီၤအံၤသိၣ်လိပဝဲသ့ၣ်တဖၣ်လၢ နစိနကမီၤအိၣ်ဝဲ, နဘျုးနဖှိၣ်အိၣ်ဝဲ, နတၢ်မၤမူထီၣ်က့ၤအိၣ်ဝဲ, နတၢ်လုၢ်အီၣ်လုၢ်အီ, နတၢ်ခုကယာ်က့ၤပှၤသ့ၣ်တဖၣ်အိၣ်ဝဲလီၤ. လၢတၢ်န့ၣ်အဃိသတး မုၢ်မဆါတနံၤ လၢပပှၤကလုာ် ပထံပကီၢ်ဒီးထံဖိကီၢ်ဖိသ့ၣ်တဖၣ် အတၢ်ကွၢ်ဆၢၣ်မဲာ် တၢ်ကီတၢ်ခဲ တၢ်တမံၤတံာ်တာ်အပူၤန့ၣ်ဒီး နကလီၣ်ဖျါထီၣ်က့ၤနစိနကမီၤလၢပှၤကလုာ်အဖီခိၣ်, ထံကီၢ်အဖီခိၣ်, ဒီးဒူသဝီတၢ်အိၣ်ဖှိၣ် ဟံၣ်ဖိဃီဖိ ဒူၣ်ဖိထၢဖိ ဒီးပှၤတဂၤဘၣ်တဂၤအဖီခိၣ်လၢတၢ်မူထီၣ်က့ၤ ကအိၣ်ဝဲဒၣ်တၢ်လၢတၢ်ပှဲၤဒီး တနံၤအဂီၢ်တနံၤအဂီၢ် တၢ်အိၣ်မူအတၢ်လၢတၢ်ပှဲၤကအိၣ်က့ၤဝဲဒၣ်ဒီး ပကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါ ဒီးကစၢ်ကွၢ်က့ၤ ပှၤကလုာ်ပှၤကညီ လၢအတၢ်အိၣ်တၢ်ဆိးအလီၢ်တပူၤလၢ်လၢ် တၢ်ဒုးတၢ်ယၤ သုးမုၢ်သံၣ်ဘိ သုးဖိသံၣ်ဖိ ဒီးသုးက့သုးရ့ၣ်သ့ၣ်တဖၣ် သုးခိၣ်သုးနၢ်သ့ၣ်တဖၣ် လၢအကတဲာ်ကတီၤတၢ်လၢတၢ်တီတၢ်လိၤ ဒီးဒုးကစၢ်ယွၤအတၢ်ဒုးသ့ၣ်တဖၣ်အံၤ ကမၤနၢၤတၢ် ဒီးထံလီၢ်ကီၢ်ပူၤကလုာ်အဂၤသ့ၣ်တဖၣ် ဆၢထၢၣ်လၢတၢ်တီတၢ်လိၤအဂီၢ်ဒီး ကမၤနၢၤတၢ် ပထံပကီၢ်အိၣ်လၢအနံၣ် 70 ပသးသမူဒီတစိၤ ပအိၣ်လၢတၢ်ဖှီၣ်တၢ်ယာ်တၢ်ဃ့ၢ်မှံဟးဖျိး ကစၢ်ယွၤဧၢ, ကွၢ်လီၤက့ၤပှၤ ဒီးဆိၣ်ဂ့ၤက့ၤပှၤ အိၣ်ဒီးပှၤဒုးမူထီၣ်က့ၤပထံပကီၢ်ဒီးပှၤကလုာ် ဒီးဒူသဝီတၢ်အိၣ်ဖှိၣ် ပဃ့တၢ်နာ်ခဲလၢာ်လၢခရံာ်ကစၢ်မံၤအဃိလီၤ ပၢ်ယွၤဧၢ, အၤမ့ၣ်.